အဆိန့ၣ်နီၤ သးခုဒီးစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး. ဘၣ်မနုၤအဃိသတးလၢပဘၣ်စံးဘျုးက့ၤကစၢ်ယွၤအဘျုးအဖှိၣ်လဲၣ်နီၤ. အဆိန့ၣ်နီၤ ကစၢ်ယွၤဆှၢခီဖျိပှၤ လၢ 2020 ဒီတနံၤညါအတီၢ်ပူၤ ကစၢ်ယွၤအိၣ်ဒီးပှၤ တသီဘၣ်တသီ တနွံဘၣ်တနွံ တလါဘၣ်တလါ ဒီးတကးဒံးဘၣ်နီၤ ခဲအံၤန့ၣ် ပခီဃီၤဘၣ်ဆူလါ December ဒီးကစၢ်ယွၤဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ် လၢလါ December နီၤ အခီၣ်ထံးတနွံန့ၣ်နီၤ ယနီၢ်ကစၢ်ဒၣ်ဝဲ ယဒိးန့ၢ်ဘၣ်စ့ၢ်ကီးတၢ်ခွဲးတၢ်ယာ် လၢယကဘၣ်ဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါ လၢကစၢ်ယွၤအပှၤဂီၢ်မုၢ်သ့ၣ်တဖၣ်အမဲာ်ညါ ဒီးအဒိၣ်အါနီၤ ဆၢကတီၢ်ခဲအံၤ တုၤဃီၤလၢလါ December အကတၢၢ်တနွံလံ တယံာ်တမီၢ်ဘၣ်ဒီး လါ December အလါန့ၣ်နီၤ ကလဲၤပူၤကွံာ်ပှၤလီၤ. အဃိသတးဒီး စံးဘျုးက့ၤကစၢ်အဘျုးအဖှိၣ်လၢယနီၢ်ကစၢ်ဒၣ်ဝဲ လၢယဒိးန့ၢ်ဘၣ်ဒ်တၢ်ခွဲးတၢ်ယာ် ဒီးကစၢ်ယွၤပာ်မူယၤ အဃိသတးဒီးယဘၣ်စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်ဒိၣ်အါအါန့ၣ်လီၤ. ဒီးပဝဲသ့ၣ်တဖၣ်န့ၣ်နီၤ လၢ 2020 နံၣ်ဒီတနံၣ်ညါအတီၢ်ပူၤန့ၣ်နီၤ ပဝဲသ့ၣ်တဖၣ်ပလဲၤခီဖျိဘၣ်လံတၢ် အကလုာ်ကလုာ် ဒီးပကလဲၤခီဖျိဘၣ်တၢ်အလွဲၢ်သ့ၣ်တဖၣ်န့ၣ်အါမး တၢ်ဆၢကတီၢ်န့ၣ် တဘျီဘျီန့ၣ် ကမ့ၢ်တၢ်ဆၢကတီၢ်လၢအမုာ်, ဒီးတၢ်ဆၢကတီၢ်တဘျီန့ၣ် ကမ့ၢ်တၢ်ဆၢကတီၢ်လၢအဖှီၣ်လၢပဂီၢ်လီၤ. ဘၣ်ဆၣ်သနာ်က့န့ၣ်နီၤ လၢ 2020 နီၤ ဒီတနံၣ်ညါအတီၢ်ပူၤန့ၣ်နီၤ ကစၢ်ယွၤဆိၣ်ဂ့ၤပှၤ ပမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်ဃံတၢ်စ့ တၢ်နးတၢ်ဖှီၣ်ဘၣ်ဆၣ်သနာ်က့န့ၣ်နီၤ ပဝဲသ့ၣ်တဖၣ်န့ၣ် ပတတုၤဆူတၢ်ဟးဂူာ်ဟးဂီၤဒံးဘၣ်အဃိသတးဒီး ပဘၣ်စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒီးဒ်မ့ၢ်က ပသရၣ်ပှၤပၢၤလီၢ်ဆ့ၣ်နီၤ ဖးဖျါထီၣ်ဝဲလံာ်စီဆှံဖိခံတီၤအသိးန့ၣ် ဆၢကတီၢ်နၣ်ရံၣ်န့ၣ် ယသးအိၣ်ဒီးဟ့ၣ်ဂံၢ်ဟ့ၣ်ဘါ ဒီးဒုးသ့ၣ်နီၣ်ထီၣ်လိာ်သကိးက့ၤပသး လၢကစၢ်ယွၤအကလုၢ်ကထါလၢအမ့ၢ်ဝဲဒၣ် ဒီးဒ်မ့ၢ်က လံာ်စီဆှံတၢတတီၤလၢအဖျါဖဲလံာ် 1 မိၤၡ့ ဆၢဒိၣ် 8 အဆၢဖိ 11 ဖဲန့ၣ်န့ၣ် ဒ်ပသရၣ်ဖးဖျါထီၣ်ဝဲအသိးန့ၣ် ဘၣ်ဃးဒီးထိၣ်လွံၢ် တၢ်လၢထိၣ်လွံၢ်န့ၣ် ပမ့ၢ်ဖးလၢလံာ်ပူၤန့ၣ် အဝဲပာ်ဖျါထီၣ်ဝဲဒၣ် မ့ၢ်ထိၣ်တကလုာ်လၢအကဆှီ ဒီးအိၣ်မူဝဲဒၣ်ဘှ့ၣ်ဘှ့ၣ်မုၢ်မုၢ်ခုၣ်ခုၣ်ဖိလီၤ. ဒီးတၢ်လၢထိၣ်လွံၢ်န့ၣ် အဝဲမ့ၢ်ယူၤန့ၣ် အဝဲယူၤဝဲဒၣ်ချ့ ဘၣ်ဆၣ်သနာ်က့ တုၤမ့ၢ်အဝဲမ့ၢ် ဆီၣ်လီၤလၢဟီၣ်ခိၣ်လိၤ ဒီးအဝဲမ့ၢ်ဟးဝဲန့ၣ် ဘၣ်တၢ်ပာ်ဖျါထီၣ်ဒ်အဝဲဟးဝဲန့ၣ်တခါဘၣ်တခါ ဒီးဟးဝဲလီၤဂာ်ဒ်သိးပှၤအဘီၣ်ဟးဝဲဒၣ်တဂၤအသိးန့ၣ်လီၤ. ဒီးတကးဒံးဘၣ် ထိၣ်လွံၢ်န့ၣ် အဝဲမ့ၢ်တၢ်တခါလၢစီဝဲဆှံအဃိသတးန့ၣ် ပမ့ၢ်ကွၢ်က့ၤလၢစိၤလၢညါကၢၢ်န့ၣ် ဘၣ်တၢ်သူစ့ၢ်ကီးအီၤလၢ ဘၣ်တၢ်ပာ်လုၢ်ပာ်ထီၣ်အီၤ ဒီးတကးဒံးဘၣ် ထိၣ်လွံၢ်န့ၣ် ပမ့ၢ်ကွၢ်က့ၤလၢပျၢၤနံၣ်လၢအပူၤကွံာ်သ့ၣ်တဖၣ်န့ၣ် ဘၣ်တၢ်သူစ့ၢ်ကီးလၢအဝဲကဘၣ်ဆှၢဝဲတၢ်ကစီၣ် ဒီးပမ့ၢ်ကွၢ်က့ၤလၢပမိၢ်ပၢ်ဖံဖုလၢပျၢၤသ့ၣ်တဖၣ်န့ၣ် ဘၣ်သ့ၣ်သ့ၣ် အဝဲသ့ၣ်တဖၣ်န့ၣ် ကချုးန့ၢ်ဝဲဒၣ် တၢ်တခါအံၤလၢအမ့ၢ်ဝဲထိၣ်လွံၢ်လၢ ဘၣ်တၢ်သူအီၤလၢတၢ်ဆှၢဝဲတၢ်ကစီၣ်လၢကဘၣ်လဲၤစိာ်န့ၢ်ဝဲပှၤညီ ဘၣ်ဆၣ်တုၤလီၤလၢပဝဲဖိစိၤလံၤစိၤအီၤန့ၣ် ဘၣ်သ့ၣ်သ့ၣ်န့ၣ် ပတထံၣ်လၢၤဘၣ်. ဘၣ်ဆၣ်သနာ်က့န့ၣ် ခီဖျိလၢတဘျီတခီၣ်န့ၣ် ပဝဲသ့ၣ်တဖၣ်န့ၣ် ပကကွၢ်ဘၣ်က့ၤလၢတၢ်ဂီၤမူပူၤလၢအဘၣ်တၢ်သူအီၤ အဃိသတးဒီးထိၣ်လွံၢ်န့ၣ် အဝဲပှၤသူအီၤလၢကဘၣ်ဆှၢဝဲတၢ်ကစီၣ် ကဘၣ်စိာ်န့ၢ်ဝဲပှၤညီတၢ်ကစီၣ်န့ၣ် တၢ်ကစီၣ်လံာ်ထူဖိလၢပှၤထူဃာ်အီၤန့ၣ် တနီၤနီၤန့ၣ် ဆှၢထီၣ်န့ၢ်ဝဲလၢအခီၣ်လိၤ ဒီးတနီၤနီၤန့ၣ် ဆှၢထီၣ်န့ၢ်ဝဲလၢအခိၣ်လိၤ ဒီးအဝဲန့ၣ် ကဘၣ်လဲၤဆှၢဝဲဒၣ်တၢ်ကစီၣ်လၢပှၤကဆှၢဝဲအအိၣ်န့ၣ် အဝဲကဘၣ်လဲၤဝဲဒၣ်အတုၤန့ၣ်လီၤ. ဒီးအဃိသတးဒီးဖဲန့ၣ်န့ၣ် ပကထံၣ်ဘၣ်လၢ ခီဖျိလၢထိၣ်လွံၢ် အဝဲဆှၢန့ၢ်ဝဲဒၣ်တၢ်ကစီၣ်သ့ၣ်တဖၣ်အံၤအဃိသတးဒီး ပကထံၣ်ဘၣ်လၢ တၢ်ကဲဘျုးကဲဖှိၣ်သ့ၣ်တဖၣ်န့ၣ် အိၣ်ဝဲဒၣ်အါမံၤအသိးန့ၣ် တနီၤနီၤန့ၣ် ကဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်သံ လၢအမ့ၢ်ဝဲဒၣ် တၢ်ဂာ်စီၣ်ဂာ်သွံၣ်သ့ၣ်တဖၣ် ခီဖျိလၢထိၣ်လွံၢ်အံၤအတၢ်ကစီၣ်ဟဲဝဲဒၣ်အသိးန့ၣ်လီၤ. အဃိသတးဒီး ဒ်မ့ၢ်က ပပှၤပၢၤလီၢ်ဆ့ၣ်နီၤဖးဖျါထီၣ်ဝဲဒၣ်လံာ်စီဆှံဖိခံတီၤန့ၣ် ဘၣ်ဃးဒီးဖဲန့ၣ်န့ၣ် လံာ်စီဆှံဖိခံတီၤအဲၣ်ဒိးပာ်ဖျါစ့ၢ်ကီးဝဲဒၣ်လၢ ဘၣ်ဃးဒီးတၢ်ကစီၣ်လၢအဘၣ်တၢ်စိာ်အီၤအဂ့ၢ်န့ၣ်လီၤ. အဃိသတးဒီးပဝဲသ့ၣ်တဖၣ်စ့ၢ်ကီး လၢ 2020 ဒီတနံၣ်ညါတီၢ်ပူၤန့ၣ် ပလဲၤခီဖျိဘၣ်တၢ်လံ အကလုာ်ကလုာ် ဒီးပတၢ်လဲၤခီဖျိသ့ၣ်တဖၣ်န့ၣ် တဒ်သိးဘၣ်. ဘၣ်ဆၣ်သနာ်က့န့ၣ် အလီၢ်အိၣ်လၢပဝဲသ့ၣ်တဖၣ်န့ၣ် ပကဘၣ်က့ၤ ခံကွၢ်စီကွၢ်က့ၤပတၢ်အိၣ်မူ ပဝဲသ့ၣ်တဖၣ်စ့ၢ်ကီး လၢပတၢ်အိၣ်မူန့ၣ် ပစိာ်လံတၢ်ကစီၣ်တမံၤမံၤလံဧါ. အဃိသတးဒီးဖဲအံၤန့ၣ် ပကမၤလိသကိးပတၢ်ဂ့ၢ်တၢတဘီန့ၣ် နတၢ်ကစီၣ်အိၣ်ဧါ. အဃိသတးဒီး ဒ်သိးလၢပကခီဆူ နံၣ်အသီလၢကစၢ်ယွၤကဆှၢဒိကပှၤန့ၣ် ပဝဲသ့ၣ်တဖၣ်န့ၣ် တၢ်ကစီၣ်အိၣ်ဧါ. အဃိသတးဒီးပမ့ၢ်ကွၢ်က့ၤလၢလံာ် 1 မိၤၡ့ ဆၢဒိၣ် 8 အဆၢဖိ 11 ဖဲန့ၣ်ပာ်ဖျါဝဲဒၣ်လၢစီၤနိအၤ စီၤနိအၤန့ၣ် ဒ်သိးအဝဲ ကစၢ်ယွၤစံၣ်ညီၣ်ဝဲဒၣ်တၢ်လၢထံလုၢ်ဘၢတၢ် အဃိသတးဒီးဒ်သိးလၢအဝဲကသ့ၣ်ညါက့ၤဝဲဒၣ် ထံလီၤသံးလံဧါန့ၣ် အဝဲပျဲလီၤဝဲဒၣ်ထိၣ်လွံၢ်န့ၣ်လီၤ. ဒီးဖဲန့ၣ်န့ၣ် ပကထံၣ်ဘၣ်လၢထိၣ်လွံၢ်န့ၣ် တုၤမ့ၢ်စီၤနိအၤပျဲလီၤ ဒီးအဝဲယူၤဝဲ ဒီးတကးဒံးဘၣ်အဝဲဟဲက့ၤ ယူၤဝဲ ဒီးဟဲက့ၤဝဲဒၣ်န့ၣ်လီၤ. ဒီးအန့ၣ်ပကထံၣ်ဘၣ်လၢခီဖျိလၢထိၣ်လွံၢ်တဘ့ၣ်အဂီၢ်န့ၣ် တၢ်အိၣ်ဘှံးအလီၢ်တအိၣ်ဒံးအဃိသတးဒီး အဝဲဟဲက့ၤဝဲဒၣ်န့ၣ်လီၤ. ဘီအိၣ်ဒၣ်တနွံန့ၣ် စီၤနိအၤန့ၣ် အဝဲပျၢ်လီၤကဒီးကဒါဝဲဒၣ် ထိၣ်လွံၢ် ဒီး ထိၣ်လွံၢ်န့ၣ် ဟဲက့ၤယူၤဝဲဒၣ်လၢဟါခီ ဘီတကးဒံးဘၣ်ဒဲးနီၤ လၢအနိၣ်န့ၣ်ဒဲးနီၤ သ့ၣ်စၤယံးအလၣ်သံကစဲးဖိ ပာ်ဝဲဒၣ်တဘ့ၣ်ဒဲးနီၤ. ဘီတကးဒံးဘၣ် ယံာ်ကဒီးတနွံန့ၣ် စီၤနိအၤန့ၣ် အဝဲပျၢ်လီၤကဒီးကဒါဝဲဒၣ်ထိၣ်လွံၢ်တဘ့ၣ်န့ၣ်လီၤ. ဒီးဖဲန့ၣ်န့ၣ် ပကထံၣ်ဘၣ်လၢထိၣ်လွံၢ်န့ၣ် တဟဲက့ၤဝဲဒၣ်လၢၤဘၣ်နီၤ. အဃိသတးဒီးဖဲန့ၣ်န့ၣ် စီၤနိအၤန့ၣ် အဝဲသ့ၣ်ညါဝဲဒၣ်လၢ ထံလီၤသံလံ ဒီးအဃိသတးဒီးထိၣ်လွံၢ်အဂီၢ်န့ၣ် တၢ်အိၣ်ဘှံးအလီၢ် ဒီးအဝဲ တၢ်လၢကဟံးန့ၢ်အီၤဝဲ တၢ်အီၣ်စၢ်အလီၢ်သ့ၣ်တဖၣ်န့ၣ် အိၣ်ဝဲလံအဃိသတးဒီး စီၤနိအၤန့ၣ်သ့ၣ်ညါဝဲဒၣ်လၢ ခီဖျိလၢထိၣ်လွံၢ်တဘ့ၣ်အဃိသတးဒီး အဝဲသ့ၣ်ညါဝဲဒၣ်လၢထံလီၤသံဝဲဒၣ်န့ၣ်လီၤ. အဃိသတးဒီးဖဲန့ၣ် ပကထံၣ်ဘၣ်လၢထိၣ်လွံၢ် ခီဖျိလၢအဝဲစိာ်န့ၢ်ဝဲတၢ်ကစီၣ်လၢ စီၤနိအၤတဂၤအံၤအဂီၢ်အဃိသတးဒီး ပကထံၣ်ဘၣ်လၢ စီၤနိအၤန့ၣ်သ့ၣ်ညါဝဲဒၣ်န့ၣ်လီၤ. ဒီးလံာ်ယိၤဟၣ်အဆၢဒိၣ် 8 အဆၢဖိ 12 န့ၣ် မၤသးဒ်န့ၣ်ဒီး ယ့ၣ်ၡူးစံးဘၣ်ကဒီးပှၤတဖၣ်, ဒီးစံးဝဲဒၣ်, ယဲဒၣ်အံၤ ယမ့ၢ်ဟီၣ်ခိၣ်အကပီၤလီၤ. ပှၤလၢအပိာ်ယခံတဖၣ်န့ၣ် တဟးဘၣ်ဝဲလၢတၢ်ခံးကျါဘၣ်, ဒီးကန့ၢ်ဘၣ်တၢ်မူအတၢ်ကပီၤလီၤ. ဒီးပမ့ၢ်ကွၢ်လံာ်စီဆှံဖိတဆၢန့ၣ် ကစၢ်ခရံာ်အဝဲနီၢ်ကစၢ်ဒၣ်ဝဲ တဲလီၤအသးလၢအမ့ၢ်တၢ်ကပီၤ, ဒီးအဃိသတးဒီးတၢ်တခါအံၤန့ၣ် အဝဲအဲၣ်ဒိးလီၤဖျါထီၣ်န့ၢ်ပှၤတၢ်အဒိၣ်အမုၢ်လၢအမ့ၢ်ဝဲဒၣ် မ့ၤၡံယၤန့ၣ်လီၤ. ဒီးဘၣ်ဃးဒီးတၢ်ဂ့ၢ်တခါအံၤန့ၣ် ပမ့ၢ်ကွၢ်က့ၤန့ၣ် ပှၤယူဒၤခိၣ်နၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် တူၢ်လိာ်ဝဲဒၣ် ကစၢ်ယွၤအတၢ်ဘၣ်သး လၢအမ့ၢ်ဝဲဒၣ်တၢ်ကပီၤတခါအံၤ, အဃိသတးဒီးအဝဲသ့ၣ်တဖၣ်န့ၣ် နာ်ဝဲဒၣ်လၢတၢ်ကပီၤန့ၣ်ဘၣ်ဃးဝဲဒၣ်ဒီးကစၢ်ယွၤန့ၣ်လီၤ. ဘၣ်ဆၣ်သနာ်က့န့ၣ် ပှၤသ့လံာ်တၢ်သိၣ်တၢ်သီသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် တတူၢ်လိာ်ဝဲဒၣ် ကစၢ်ခရံာ်အတၢ်ကတိၤတဘီအံၤဘၣ်. မ့ၢ်တခီန့ၣ် အဝဲသ့ၣ်တဖၣ်တဲဝဲဒၣ်လၢ အဝဲစံးလီၤအသးလၢအမ့ၢ်တၢ်ကပီၤအဃိသတးဒီး ပှၤလၢအအုၣ်အသးလၢအဂီၢ်န့ၣ် ကဘၣ်အိၣ်ဝဲဒၣ်န့ၣ်လီၤ. အဃိသတးဒီး ကစၢ်ခရံာ်န့ၣ် အဝဲတလိၣ်ဝဲဒၣ်လၢ ကဘၣ်အုၣ်အသးလၢပှၤကညီဘၣ်. မ့ၢ်တခီန့ၣ် အဝဲမ့ၢ်တၢ်တမံၤဃီလၢအပၢ်ကစၢ်ယွၤ, အဃိသတးဒီး အဝဲဟဲဝဲဒၣ်လၢ အပၢ်ကစၢ်ယွၤအအိၣ် ထဲတၢ်ဂ့ၢ်တဘီအံၤအဃိသတးဒီး လၢဝဲလံလၢအဝဲတၢ်အုၣ်သးလၢပဝဲပှၤကညီအဂီၢ်လံန့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤတၢ်ဂ့ၢ်သ့ၣ်တဖၣ်န့ၣ် အဝဲအဲၣ်ဒိးပာ်ဖျါထီၣ်က့ၤန့ၢ်ပှၤလၢ တၢ်ခံးလၢအမ့ၢ်ဝဲဒၣ်တၢ်ဒဲးဘး တၢ်ဒဲးဘးလၢအမ့ၢ်ဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ် မၤန့ၢ်ဝဲအလီၢ်တသ့လၢၤဘၣ်န့ၣ် ဖဲတၢ်ခံးသ့ၣ်တဖၣ်ဟဲလူၤဘၢကွံာ်ဝဲဒၣ်ပဝဲပှၤဟီၣ်ခိၣ်ဖိအဆၢကတီၢ်န့ၣ် တၢ်ကပီၤလၢအမ့ၢ်ဝဲဒၣ် တၢ်အုၣ်က့ၤခီၣ်က့ၤကစၢ်တဂၤန့ၣ် အဝဲဟဲလၢ ကမၤန့ၢ်က့ၤဝဲဒၣ် တၢ်လီၢ်လၢပပူၤန့ၣ်လီၤ. အဃိသတးဒီး ပကဘၣ်သ့ၣ်ညါလၢကစၢ်ခရံာ်အတၢ်ဟဲလၢ တဘျီညါအံၤန့ၣ် အဝဲဒ်သိးကမၤနၢၤကွံာ်ဝဲဒၣ် မုၣ်ကီၤလံၢ်လၢအမ့ၢ်တၢ်ဒဲးဘးလၢအမၤဟးဂီၤဝဲဒၣ်ပှၤကညီန့ၣ်လီၤ. ဒီးလံာ် 1 ယိၤဟၣ်အဆၢဒိၣ် 3 အဆၢဖိ 8 ပူၤန့ၣ် အဂ့ၢ်ဒ်အံၤ, မုၣ်ကီၤလံၢ်မၤတၢ်ဒဲးဘးလၢအခီၣ်ထံးလံၤလံၤန့ၣ်လီၤ. ယွၤအဖိခွါအိၣ်ဖျဲၣ်တ့ၢ်ဝဲလၢတၢ်အံၤအဂ့ၢ်, ဒ်သိးအကမၤဟးဂီၤကွံာ် မုၣ်ကီၤလံၢ်အတၢ်မၤတဖၣ်လီၤ. အဃိသတးဒီးကစၢ်ခရံာ်လၢအမ့ၢ်တၢ်ကပီၤ ဟီၣ်ခိၣ်အတၢ်ကပီၤတဂၤအံၤန့ၣ် အဝဲဟဲလၢဟီၣ်ခိၣ်တဘျီညါအံၤ ဒ်သိးကမၤကပီၤထီၣ်က့ၤဝဲ ဟီၣ်ခိၣ်လၢအပှဲၤဒီးတၢ်ခံးတၢ်နၤန့ၣ်လီၤ. ဒီးအဃိသတးဒီးပဝဲသ့ၣ်တဖၣ်စ့ၢ်ကီး မ့ၢ်ပထံၣ်သ့ၣ်ညါ ကစၢ်ခရံာ်အတၢ်အဲၣ် အတၢ်ဟ့ၣ်လီၤသးလၢပဝဲခဲလၢာ်အဂီၢ်, ဒီးတကးဒံးဘၣ် ပဝဲသ့ၣ်တဖၣ်န့ၣ် ပထံၣ်သ့ၣ်ညါက့ၤလၢကစၢ်ယွၤအတၢ်အဲၣ်ပှၤ လၢပတၢ်အိၣ်မူအပူၤလံန့ၣ်ဧါ. ခီဖျိလၢပမ့ၢ်သ့ၣ်ညါကစၢ်ခရံာ်အတၢ်အဲၣ်ပှၤ ကစၢ်ခရံာ်အတၢ်ဟ့ၣ်ပဝဲပှၤဟီၣ်ခိၣ်ဖိသ့ၣ်တဖၣ်အံၤအဃိသတးဒီး ပဝဲသ့ၣ်တဖၣ်န့ၣ် ပကဘၣ်စိာ်ခီဃီၤက့ၤ ပတၢ်ကစီၣ်သ့ၣ်တဖၣ်ဆူပှၤဂၤအအိၣ်န့ၣ်လီၤ. ဒီးပမ့ၢ်ကွၢ်က့ၤစီၤအဃံမ့ယၤ အဝဲ လၢအတၢ်ဃ့ၢ်တဘျီညါအံၤန့ၣ် ပကထံၣ်ဘၣ်လၢအဝဲန့ၣ်လီၤပှံၤလီၤတီၤဒိၣ်မးလီၤ. ဘၣ်ဆၣ်သနာ်က့န့ၣ် တုၤမ့ၢ်အတုၤလၢအဖီတၢၣ်န့ၣ် လၢအဂီၢ်န့ၣ် တၢ်ကစီၣ်တအိၣ်ဒီးအီၤဘၣ်. အဃိသတးဒီး ပဝဲသ့ၣ်တဖၣ်စ့ၢ်ကီး လၢ 2020 ဒီတနံၤညါန့ၣ် ပဃ့ၢ်တ့ၢ်လံ, ဒီးပကလီၤဘှံးလီၤတီၤဒိၣ်မး, ဘၣ်ဆၣ်သနာ်က့န့ၣ် နံၣ်လၢအကဟဲလၢကစၢ်ယွၤကဆှၢပှၤန့ၣ် ပဝဲသ့ၣ်တဖၣ်စ့ၢ်ကီး ပမ့ၢ်ပှၤသ့ၣ်တဖၣ်လၢ ဒ်ကစၢ်ခရံာ်အဲၣ်တ့ၢ်ပှၤအသိးန့ၣ် ပဝဲသ့ၣ်တဖၣ်စ့ၢ်ကီး လၢပတၢ်အိၣ်မူ လၢပတၢ်အီၣ်တၢ်အီ လၢပတၢ်ဖံးတၢ်မၤအဖီခိၣ်န့ၣ် ပမ့ၢ်ပှၤသ့ၣ်တဖၣ်လၢ စိာ်တၢ်ကစီၣ် ဒ်လဲၣ်န့ၣ် အလီၢ်အိၣ်လၢကဘၣ်ဆိကမိၣ်လီၤက့ၤပသးန့ၣ်လီၤ. အဃိသတးဒီး လၢပတၢ်အိၣ်မူပူၤန့ၣ် ပမၤသးခုဘၣ်ကစၢ်ယွၤလၢအအဲၣ်ဆိပှၤတဂၤအံၤ လၢပသးသမူပတၢ်ဃ့ၢ်တဘျီညါအံၤန့ၣ်လံဧါန့ၣ် ပကဘၣ်ဆိကမိၣ်လီၤက့ၤပသး, ဒီးဒ်န့ၣ်အသိးခါဆူညါနံၣ်လၢကဟဲန့ၣ် ဒ်သိးပကဟ့ၣ်ခီဟ့ၣ်နီၤက့ၤပှၤဂၤအဂီၢ်န့ၣ် တၢ်ကစီၣ်စ့ၢ်ကီးအိၣ်ဧါန့ၣ် အလီၢ်အိၣ်လၢပကဘၣ်ဆိကမိၣ်န့ၣ်လီၤ. ဒီးပမ့ၢ်ကွၢ်က့ၤလံာ်လူၤကၣ်အဆၢဒိၣ် 2 အဆၢဖိ 10 ဖဲန့ၣ်ဘၣ်ဃးဒီး ပှၤကွၢ်သိသ့ၣ်တဖၣ်လီၤ. ခီဖျိလၢအဝဲသ့ၣ်တဖၣ်န့ၣ်နီၤ မူခိၣ်ကလူးဟဲစိာ်န့ၢ်အီၤတၢ်ကစီၣ် လၢအမ့ၢ်ဝဲဒၣ် ဖိသၣ်ယ့ၣ်ၡူး စီၤပၤလၢကဟဲအုၣ်က့ၤခီၣ်က့ၤပှၤတဂၤန့ၣ် ဟဲအိၣ်ဖျဲၣ်ထီၣ်လံအဆၢကတီၢ်န့ၣ်နီၤ ပကထံၣ်ဘၣ်လၢပှၤကွၢ်သိသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် နၢ်ဟူဝဲတၢ်ကစီၣ်တကးဒံးဘၣ်နီၤ အဝဲသ့ၣ်တဖၣ်န့ၣ် ဒ်သိးကလီၤတံၢ်လီၤဆဲးအဂီၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် လဲၤဃုထံၣ်သ့ၣ်ညါဝဲဒၣ် လဲၤဃုထံၣ်သ့ၣ်ညါဝဲ ဒီးတကးဒံးဘၣ်နီၤ အဝဲ ပှၤကွၢ်သိသ့ၣ်တဖၣ်န့ၣ် လဲၤဘူၣ်ထီၣ်ဘါထီၣ်ဝဲဒၣ် ဖိသၣ်ယ့ၣ်ၡူးဝံၤအဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် ဟဲက့ၤ ဒီးတၢ်ကစီၣ်လၢအဝဲသ့ၣ်တဖၣ်ထံၣ်ဝဲ ဒိးန့ၢ်ဘၣ်ဝဲန့ၣ် အဝဲသ့ၣ်တဖၣ်တပာ်တ့ၢ်ဖဲန့ၣ်ဘၣ်. မ့ၢ်တခီန့ၣ် အဝဲသ့ၣ်တဖၣ်န့ၣ် ခီဃီၤဝဲဒၣ်ဆူပှၤဂၤအအိၣ် ဒီးအဝဲသ့ၣ်တဖၣ်န့ၣ် တဲက့ၤဝဲဒၣ် ပှၤလၢအအိၣ်လၢဟံၣ်လၢဃီသ့ၣ်တဖၣ်န့ၣ် မူခိၣ် ပှၤကွၢ်သိသ့ၣ်တဖၣ်န့ၣ် ခီဖျိလၢအဝဲသ့ၣ်တဖၣ်န့ၣ် ဆိၣ်ဂ့ၤန့ၢ်ဝဲတၢ်ကစီၣ်အဃိသတးဒီး ပကထံၣ်ဘၣ်လၢ တၢ်ကစီၣ်တခါအံၤ ဒုးကဲထီၣ်ဝဲဒၣ် တၢ်သးခုလၢပှၤလၢအနၢ်ဟူဘၣ်ဝဲသ့ၣ်တဖၣ်အဂီၢ်န့ၣ်လီၤ. အဃိသတးဒီး ပဝဲသ့ၣ်တဖၣ် ဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်တဖၣ်န့ၣ် လၢပတၢ်အိၣ်မူပူၤ ဒ်သိး ပတၢ်ကစီၣ်ကအိၣ်ဒ်သိးပှၤကွၢ်သိသ့ၣ်တဖၣ်အဂီၢ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ ပကဘၣ်ဃုထံၣ်သ့ၣ်ညါက့ၤ ပတၢ်ကစီၣ်လီၤတံၢ်လီၤဆဲး ဒီးမ့ၢ်ဝံၤဒီးပကဘၣ်ဟ့ၣ်ခီဟ့ၣ်နီၤက့ၤဆူပှၤလၢပခိၣ်ပဃၢၤသ့ၣ်တဖၣ်န့ၣ်လီၤ. အဃိသတးဒီး အလီၢ်အိၣ်လၢပဝဲသ့ၣ်တဖၣ်န့ၣ် ပကဘၣ်ဆိကမိၣ်လီၤက့ၤပသးလၢ ပကခီဃီၤဘၣ်က့ၤဆူနံၣ်သီလါသီအဂီၢ်န့ၣ် ပတၢ်ကစီၣ်လၢပကဘၣ်စိာ်အီၤန့ၣ်အိၣ်ဧါ. ဒီးတၢ်ဂ့ၢ်ခံမံၤတမံၤန့ၣ် ပကစိာ်တၢ်ကစီၣ်သ့ၣ်တဖၣ်အံၤန့ၣ် ပကစိာ်အီၤတၢ်ကစီၣ်လၢအမ့ၢ်တၢ်ဒ်လဲၣ်. တၢ်လၢတၢ်ကစီၣ်န့ၣ် အိၣ်ဝဲဒၣ်အကလုာ်ကလုာ်လီၤ. ဘၣ်ဆၣ်သနာ်က့ တၢ်ကစီၣ်လၢပကဘၣ်စိာ်အီၤန့ၣ် မ့ၢ်တၢ်ဒ်လဲၣ်န့ၣ် ပမ့ၢ်ကွၢ်လၢလံာ်ခံၡမူၤအ့လးအဆၢဒိၣ် 18 အဆၢဖိ 22 ဖဲန့ၣ် လံာ်စီဆှံတဆၢန့ၣ် အဝဲအဲၣ်ဒိးပာ်ဖျါန့ၢ်ပှၤလၢအဘၣ်ဃးဒီး စီၤပၤစီၤဒၤဝံး အဖိခွါစီၤအၤဘၡါလိၣ် အဝဲအတၢ်ပူထီၣ်က့ၤဝဲဒၣ်အပၢ် အတၢ်ပူထီၣ်က့ၤဝဲအပၢ် ဒီးသုးခိၣ်စီၤယိၤအး ဒီးအပှၤဂီၢ်မုၢ် အသုးမုၢ်သ့ၣ်တဖၣ်န့ၣ်လီၤ. ဒီးပမ့ၢ်တဲလၢအပူၤန့ၣ် ခီဖျိစီၤအၤဘၡါလိၣ် အဝဲပူထီၣ်က့ၤဝဲအပၢ်အဃိသတးဒီး ခဲအံၤန့ၣ် အဝဲသ့ၣ်တဖၣ်န့ၣ် ကလဲၤဒုးတၢ်လီၤ. ဒီးကလဲၤဒုးတၢ်ဒီးစီၤအၤဘၡါလိၣ်အဆၢကတီၢ်န့ၣ် စီၤပၤန့ၣ် အဝဲတဲဝဲတၢ်ကတိၤဖိတဘီန့ၣ် မၤပှၤဖိသၣ်ခွါစီၤအၤဘၡါလိၣ်ဆၢဆၢလၢယဃိတက့ၢ်. မၤပှၤဖိသၣ်ခွါစီၤအၤဘၡါလိၣ် ဆၢဆၢလၢယဃိတက့ၢ်. ဒီးပမ့ၢ်ကွၢ်တၢ်ကတိၤဖိခါ ပမ့ၢ်တဲလၢပကျိာ် ဒ်သိးပနၢ်ပၢၢ်အသိးန့ၣ် တၢ်လၢစီၤပၤစီၤဒၤဝံး ဒီးစီၤအၤဘၡါလိၣ်န့ၣ် မ့ၢ်ဒီဖိပၢ်. အဃိသတးဒီး ပၢ်တဂၤအံၤန့ၣ် ခီဖျိလၢအဖိခွါပူထီၣ်အီၤ ဘၣ်ဆၣ်သနာ်က့ ဒ်အမ့ၢ်ပၢ်အဃိသတးဒီး ဘၣ်သ့ၣ်သ့ၣ်န့ၣ် အဝဲအတၢ်အဲၣ်သ့ၣ်တဖၣ်န့ၣ် ကအိၣ်လၢအဖိခွါတဂၤအံၤအဖီခိၣ်. အဃိသတးဒီး ဖဲ စီၤပၤစီၤဒၤဝံး အသုးမုၢ်သ့ၣ်တဖၣ် အသုးခိၣ်စီၤယိၤအးဒီးအသုးမုၢ်သ့ၣ်တဖၣ်န့ၣ် ကလဲၤဒုးတၢ်ဒီးစီၤအၤဘၡါလိၣ်ဆၢကတီၢ်န့ၣ် စီၤပၤန့ၣ်မၢလိာ်ထွဲဝဲဒၣ်လၢ ပှၤဖိသၣ်ခွါတဂၤအံၤန့ၣ် ခီဖျိလၢပမ့ၢ်တဲလၢပနၢ်ပၢၢ်ကျိာ်န့ၣ် ပကတဲ ဒ်သိးလၢ ခီဖျိလၢ အဝဲန့ၣ် ပူထီၣ်ပှၤ ဒီးမ့ၢ်ပဒုၣ်ပဒါ ဘၣ်ဆၣ်သနာ်က့န့ၣ် မ့ၢ်အဖိခွါအဃိသတးဒီး သုမ့ၢ်မၤအၢမၤနးအီၤဘၣ်ဆၣ်သနာ်က့န့ၣ် သဘောအဟိစၢ်ပေါ့နော် ထောက်ယမဲာ်သးဒီးမၤဖဲဘၣ်ဒါပေါ့နော် ပမ့ၢ်တဲလၢပကျိာ်န့ၣ်. ဆိုတော့ အဃိသတးဒီးဖဲန့ၣ်ပကထံၣ်ဘၣ် ပမ့ၢ်တဲအဖုၣ်အီၤန့ၣ် ဖဲန့ၣ်န့ၣ် သုးခိၣ်စီၤယိၤအးန့ၣ် အဝဲမၤသံကွံာ်ဝဲဒၣ်စီၤအၤဘၡါလိၣ်န့ၣ်လီၤ. ဒီး ဘၣ်ဃးဒီးတၢ်ဂ့ၢ်လၢအမ့ၢ်ဝဲဒၣ်စီၤအၤဘၡါလိၣ်သံဝဲအဂ့ၢ်န့ၣ် မုၢ်ကၢၢ်လၢအမ့ၢ်ဝဲဒၣ်စီၤစၤဒိးအဖိခွါ စီၤအဃံမ့ယၤန့ၣ် ထံၣ်ဝဲဒၣ်တၢ်ဂ့ၢ်သ့ၣ်တဖၣ်အံၤ. အဃိသတးဒီးအဝဲန့ၣ်အဲၣ်ဒိးက့ၤဃ့ၢ်တဲဝဲဒၣ် တၢ်ကစီၣ်တခါအံၤလၢစီၤပၤအအိၣ် ဘီဒုန့ၣ် ဖဲန့ၣ်ဆၢကတီၢ်န့ၣ် အဝဲ စီၤအဃံမ့ယၤန့ၣ် အဝဲဃ့ဝဲ တၢ်ခွဲးတၢ်ယာ်လၢဒ်သိးအဝဲကဘၣ်က့ၤစိာ်န့ၢ်ဝဲတၢ်ကစီၣ်လၢစီၤပၤအအိၣ် ဒီးဖဲန့ၣ်န့ၣ် စီၤယိၤအးအီၤန့ၣ် တဟ့ၣ်အီၤတၢ်ခွဲးဘၣ်. မ့ၢ်တခီန့ၣ် စီၤယိၤအးန့ၣ် အဝဲကိးဃီၤဝဲဒၣ်စီၤကူၡံ, ကိးဃီၤဝဲစီၤကူၡံဘီဒုန့ၣ် မၢဝဲဒၣ်တၢ်ကစီၣ်လၢအဘၣ်ဃးဒီးစီၤအၤဘၡါလိၣ်သံလံန့ၣ် မၢဝဲစီၤကူၡံက့ၤစိာ်န့ၢ်ဝဲဒၣ်လၢစီၤပၤအအိၣ်န့ၣ်လီၤ. ဒီးဖဲန့ၣ်န့ၣ် ပကထံၣ်ဘၣ်လၢ စီၤအဃံမ့ယၤန့ၣ် အဝဲအဲၣ်ဒိးက့ၤစိာ်ဝဲဒၣ် အဃိသတးဒီးအဝဲဃ့ဝဲသပှၢ်ပှၢ် ဒီးဖဲန့ၣ်န့ၣ် စီၤယိၤအးန့ၣ် တၢ်တဲအီၤလၢ လၢနဂီၢ်န့ၣ်တၢ်ကစီၣ်တအိၣ်ဘၣ်. ဘၣ်ဆၣ်သနာ်က့န့ၣ် အဝဲန့ၣ် ခီဖျိလၢ မ့ၢ်ပှၤတဂၤလၢအသူၣ်စူၤသးဂဲၤလၢအဲၣ်ဒိးက့ၤဟ့ၣ်ဝဲဒၣ်တၢ်ကစီၣ်အဃိသတးဒီး အဝဲဃ့ဝဲတၢ်ခွဲးတၢ်ယာ်သပှၢ်ပှၢ်. ဘီဖဲန့ၣ်ဆၢကတီၢ်န့ၣ် ပကထံၣ်ဘၣ်လၢစီၤယိၤအးန့ၣ် အတၢ်ဟ့ၣ်အီၤတၢ်ပျဲ ဒီးအဝဲန့ၣ် လၢလံာ်စီဆှံပူၤန့ၣ် ပာ်ဖျါဝဲဒၣ်လၢအဝဲက့ၤဃ့ၢ်ဝဲဒၣ် က့ၤဃ့ၢ်ဝဲဘီဒုန့ၣ် ဖဲန့ၣ်န့ၣ် စီၤအဃံမ့ယၤန့ၣ် အဝဲက့ၤဃ့ၢ်န့ၣ်တုၤဝဲဒၣ် လၢစီၤကူၡံအမဲာ်ညါအဆိကတၢၢ်န့ၣ်လီၤ. ဘီဖဲန့ၣ်ဆၢကတီၢ်န့ၣ် စီၤအဃံမ့ယၤန့ၣ် ခီဖျိအဝဲတုၤဆိဝဲဒၣ်လၢ စီၤကူၡံအမဲာ်ညါအဃိသတးန့ၣ် ဖဲန့ၣ်ဆၢကတီၢ်န့ၣ် စီၤပၤအတၢ်သံကွၢ်အီၤ စီၤပၤအတၢ်သံကွၢ်အီၤဘီဒုန့ၣ် အဝဲတဲဆၢက့ၤဝဲဒၣ် တၢ်အမုာ်လီၤ ဒီးစံးထီၣ်ပတြၢၤဝဲဒၣ်ကစၢ်ယွၤန့ၣ်လီၤ. အန့ၣ်ဖျါဖဲ လံာ်ခံၡမူၤအ့လးအဆၢဒိၣ် 18 အဆၢဖိ 28 ဖဲန့ၣ် ဖဲန့ၣ်န့ၣ် အန့ၣ်မ့ၢ်ဝဲဒၣ် စီၤအဃံမ့ယၤအတၢ်စံးဆၢလၢအဝဲ အတၢ်ပာ်ဖျါက့ၤဝဲအတၢ်ကစီၣ်လၢအဘၣ်ဃးဒီး စီၤပၤအအိၣ်န့ၣ်လီၤ. ဒီးမ့မ့ၢ် တယံာ်တမီၢ်ဘၣ်ဒီး ဖဲန့ၣ်ဆၢကတီၢ်န့ၣ် စီၤကူၡံန့ၣ် အဝဲဟဲက့ၤ တုၤဝဲဒၣ်. ဒီးဖဲန့ၣ်ဆၢကတီၢ်ဘီဒုန့ၣ် အဝဲဟဲက့ၤစိာ်ဝဲဒၣ်စ့ၢ်ကီးတၢ်ကစီၣ်, ဒီးအဝဲတၢ်ကစီၣ်အီၤန့ၣ် မ့ၢ်တၢ်ကစီၣ်လၢအအၢလၢစီၤပၤအဂီၢ်န့ၣ်လီၤ. ဘၣ်မနုၤအဃိသတးလဲၣ်, ခီဖျိလၢ စီၤကူၡံအတၢ်စံးဆၢတဘျီညါအံၤ မ့ၢ်ဝဲဒၣ်လၢစီၤအၤၡါလိၣ်န့ၣ်သံဝဲဒၣ်လံန့ၣ်လီၤ. အဃိသတးဒီး ခီဖျိလၢတၢ်ကစီၣ်အအၢအသီအံၤအဃိသတးဒီး ကဲထီၣ်စ့ၢ်ကီးတၢ်ဘၣ်မူဘၣ်မးလၢစီၤပၤအဂီၢ်, စီၤပၤန့ၣ် အဝဲကနီၣ်ကစူၣ် ထဲလၢအဝဲနၢ်ဟူဝဲတၢ်ကတိၤဖိန့ၣ်ဒီး အဝဲကနီၣ်ကစူၣ်ဘီဒုန့ၣ် ဟီၣ်ဝဲဒၣ်န့ၣ်လီၤ. ဒီးတကးဒံးဘၣ်ဒီး ကဲထီၣ်စ့ၢ်ကီးတၢ်ဘၣ်မူဘၣ်မးလၢပှၤခဲလၢာ်အဂီၢ်လီၤ. အဃိသတးဒီး ပမ့ၢ်ကွၢ်လၢ လံာ် 2 ၡမူၤအ့လး အဆၢဒိၣ် 19 အပူၤန့ၣ် လၢတၢ်ကစီၣ်အအၢအံၤအဃိ စီၤပၤအသးအုးဒီးပှၤခဲလၢာ်အသးအုးစ့ၢ်ကီးလီၤ. အဃိသတးဒီး ပကထံၣ်ဘၣ်လၢပှၤခံဂၤအံၤအတၢ်ကစီၣ် လၢအမ့ၢ်ဝဲစီၤအဃံမံယၤအဝဲအတၢ်ကစီၣ်ဒုန့ၣ် မ့ၢ်တၢ်ကစီၣ်လၢအမ့ၢ်ဝဲဒၣ်တၢ်အမုာ်လီၤ. ဒီးအဝဲစံးထီၣ်ပတြၢၤဝဲဒၣ်ယွၤလီၤ. ဒီးမ့မ့ၢ်စီၤကူၡံအတၢ်ကစီၣ်ဒုန့ၣ် အတၢ်ကစီၣ်လၢအအၢလၢအမ့ၢ်ဝဲဒၣ်စီၤအၤၡါလိၣ်သံဝဲဒၣ်လံန့ၣ်လီၤ. အဃိသတးဒီး လၢ 2020 နံၣ် ဒီးတနံၤညါကစၢ်ယွၤဆှၢပှၤ ဒီးပလဲၤခီဖျိဘၣ်ဂ့ၤဂ့ၤဘၣ်ဘၣ်, ပတတုၤဆူတၢ်ဟးဂူာ်ဟးဂီၤဘၣ်ဒံးဘၣ်အသိးန့ၣ် 2020 ဆူ ပကဘၣ်ခီဆူ 2021 နံၣ်အံၤန့ၣ် ပဝဲသ့ၣ်တဖၣ်စ့ၢ်ကီး ပကမ့ၢ်ပှၤသ့ၣ်တဖၣ်လၢပကစိာ်တၢ်ကစီၣ်ဒ်လဲၣ်. ဒီးတၢ်လၢတၢ်ကစီၣ်န့ၣ်အိၣ်ဝဲဒၣ်ခံမံၤလီၤ. တၢ်ကစီၣ်လၢအဂ့ၤ ဒီးတၢ်ကစီၣ်လၢအအၢ. ဒီးတၢ်ကစီၣ်လၢအအၢန့ၣ် ကမ့ၢ်တၢ်တခါလၢကဒုးမၤဟးဂူာ်ဟးဂီၤပှၤသး, မ့မ့ၢ်တၢ်ကစီၣ်လၢအဂ့ၤအီၤန့ၣ် ကဒုးမၤထီၣ်ထီထီၣ်က့ၤဝဲဒၣ်ပှၤတၢ်အိၣ်မူ. အဃိသတးဖဲအံၤန့ၣ် ပကထံၣ်ဘၣ်လၢစီၤအဃံမံယၤန့ၣ် အဝဲတဒိးန့ၢ်ဘၣ်တၢ်ခွဲးတၢ်ယာ်လၢအကဘၣ်စိာ်ဝဲဒၣ်တၢ်ကစီၣ်လၢအအၢဘၣ်. အဃိသတးဒီး ပမ့ၢ်ကွၢ်ဖဲလံာ် 2 ၡမူၤအ့လး အဆၢဒိၣ် 18, 27 န့ၣ် ဖဲစီၤဒၤဝံးအဝဲကွၢ်လီၤဒီးထံၣ်ဝဲဒၣ်စီၤအဃံမံယၤ ဟဲက့ၤဃ့ၢ်န့ၣ်ဒီး စီၤပၤအုၣ်အသးဒီးစံးဝဲဒၣ်လၢ အဝဲတဂၤန့ၣ်မ့ၢ်ပှၤအဂ့ၤလီၤ. ဒီးဟဲဝဲဒီးတၢ်ကစီၣ်အဂ့ၤလီၤ. အဃိသတးဒီးဖဲန့ၣ်ပကထံၣ်ဘၣ်လၢ စီၤပၤန့ၣ် အဝဲအုၣ်ဝဲဒၣ်အသးလၢ စီၤအဃံမံယၤန့ၣ်မ့ၢ်ပှၤအဂ့ၤ, အဃိသတးဒီးအဝဲန့ၣ် အတၢ်ဟဲတဘျီညါအံၤ အတၢ်ကစီၣ်စ့ၢ်ကီးကမ့ၢ်တၢ်ကစီၣ်လၢအဂ့ၤလီၤ. အဃိသတးဒီး ဒ်စီၤပၤအုၣ်ဝဲဒၣ်အသးလၢ စီၤအဃံမံယၤမ့ၢ်ပှၤအဂ့ၤ ဟဲဝဲဒီးတၢ်ကစီၣ်အဂ့ၤအသိးန့ၣ် ပဝဲဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်ဧၢ, လၢ 2021 နံၣ်လၢအကဟဲန့ၣ် ကစၢ်ယွၤကစံးစ့ၢ်ကီးပှၤလၢ နမ့ၢ်ဖိမုၣ်ဖိခွါလၢအဂ့ၤ, နမ့ၢ်ဖိမုၣ်ဖိခွါလၢကစိာ်တၢ်ကစီၣ်လၢအဂ့ၤန့ၣ်တက့ၢ်. ဒ်န့ၣ်အသိးပဝဲသ့ၣ်တဖၣ်စ့ၢ်ကီး ပကမ့ၢ်ပှၤသ့ၣ်တဖၣ်လၢစံးပတြၢၤဘၣ်က့ၤကစၢ်ယွၤအမံၤ ဒီးစံးတၢ်အမုာ်လီၤန့ၣ်တက့ၢ်. အဃိသတးဒီး နံၣ်လၢအသီအံၤန့ၣ် ပဝဲသ့ၣ်တဖၣ်ပကစိာ်ခီဃီၤက့ၤတၢ်ကစီၣ်လၢအမၤဒိၣ်ထီၣ်ထီထီၣ်ကစၢ်ယွၤအဘီအမုၢ်, ဒီးပကမၤသးခုဘၣ်အီၤန့ၣ်တက့ၢ်. အဃိသတးဒီး ပဝဲသ့ၣ်တဖၣ်န့ၣ် လၢပတၢ်အိၣ်မူပူၤန့ၣ် တၢ်ကစီၣ်န့ၣ် ပဝဲပှၤကိးဂၤဒဲးန့ၣ်ပစိာ်လီၤ. လၢပတၢ်အိၣ်မူကိးနံၤဒဲးအပူၤ, တကးဒံးဘၣ် တဘျီဘျီန့ၣ် ပဝဲသ့ၣ်တဖၣ်န့ၣ် လၢတၢ်ကစီၣ်န့ၣ် ပမ့ၢ်တဲန့ၣ် ပတၢ်အိၣ်မူပူၤ လၢပတၢ်လဲၤခီဖျိပူၤန့ၣ် ခီဖျိလၢပတၢ်ဂ့ၤတၢ်အၢသ့ၣ်တဖၣ်န့ၣ် ကအိၣ်ဝဲဒၣ်, ဒီးပတၢ်အၢသ့ၣ်တဖၣ်န့ၣ် မ့ၢ်အိၣ်န့ၣ် ပှၤဂၤသ့ၣ်တဖၣ်န့ၣ် ထံၣ်ဝဲ ဒီးတကးဒံးဘၣ် အဝဲသ့ၣ်တဖၣ်န့ၣ် အိၣ်ဆိးခီဃီၤလၢပှၤတဆီတဆီ, အဃိသတးဒီးတဘျီခီၣ်န့ၣ် ပဝဲသ့ၣ်တဖၣ်ပစံးစ့ၢ်ကီးနီၤ ခဲအံၤခီဖျိစိၤတၢ်လဲၤထီၣ်လဲၤထီဖီခိၣ်ဒီး တဘျီခီၣ်န့ၣ် ပတဲစ့ၢ်ကီးလၢ ပသုတၢ်ကတိၤဖိလၢ internet ဒၣ်မးန့ၣ် ဘၣ်အိၣ်တ့ၢ်က့ၤလၢပလီၢ်ခံ ခီဖျိလၢပဝဲ ပထးခိၣ် ပတၢ်စိာ်တၢ်ကစီၣ်သ့ၣ်တဖၣ်န့ၣ် ချ့ဒိၣ်က့ၤန့ၢ်က့ၤန့ၣ် internet အဃိသတးဒီး ပဝဲသ့ၣ်တဖၣ်ပတၢ်စိာ်တၢ်ကစီၣ်ဒုးကအိၣ်ဝဲဒၣ် ကိးနံၤဒဲး ကိးမျိုးလီၤ. ဘၣ်ဆၣ်သနာ်က့န့ၣ် တၢ်လၢအကါဒိၣ်တခါအံၤန့ၣ် ကစၢ်ယွၤလိၣ်ဘၣ်ဝဲဒၣ်လၢ ပကမ့ၢ်ပှၤလၢအဂ့ၤ ဒီးပကအိၣ်ဒီးတၢ်သဟီၣ်လၢအဂ့ၤ လၢနံၣ်လၢကဟဲစ့ၢ်ကီး ပကမ့ၢ်ပှၤသ့ၣ်တဖၣ်လၢ ပကကဲထီၣ်တၢ်အုၣ်သး ဒီးပကကဲထီၣ်တၢ်ပရၢလၢပှၤလၢအအိၣ်ဒီးတၢ်ကစီၣ်လၢအဂ့ၤန့ၣ် မ့ၢ်ဝဲဒၣ် ယတၢ်ဒုးသ့ၣ်နီၣ်ထီၣ်က့ၤ ပဒီပုၢ်ဒီဝဲၢ်လၢဆၢကတီၢ်နၣ်ရံၣ်န့ၣ်လီၤ. အဃိသတးဒီး လၢတၢ်ကတိၤတအါတစှၤအပူၤန့ၣ် ပဝဲသ့ၣ်တဖၣ်န့ၣ် ပလဲၤခီဖျိဘၣ်လံ 2020 တယံာ်တမီၢ်ဘၣ်ဒီး ကကတၢၢ်လီၤ. ဒီးပကဘၣ်ခီဃီၤဆူနံၣ်လၢအသီ, အဃိသတးဒီးပတၢ်အိၣ်မူအသီပူၤန့ၣ် ကစၢ်ယွၤကဆှၢကဒီးပှၤ, ဒီးပဝဲသ့ၣ်တဖၣ်စ့ၢ်ကီး လၢပတၢ်အိၣ်မူပူၤန့ၣ် ပမၤတ့ၢ်လံတၢ် လၢကစၢ်ယွၤအဂီၢ်န့ၣ် ပအုၣ်တ့ၢ်လံပသး, ပမၤတ့ၢ်လံ တၢ်အဂ့ၤသ့ၣ်တဖၣ်, ဒီးခါဆူညါစ့ၢ်ကီး ပတၢ်ကစီၣ်လၢပှၤဂၤအဂီၢ်န့ၣ်အိၣ်ဧါ, ဒ်န့ၣ်အသိး ပတၢ်ကစီၣ်လၢပကဘၣ်စိာ်အီၤသ့ၣ်တဖၣ်ဒၣ်လဲာ်န့ၣ် ပကဘၣ်စိာ်အီၤလၢတၢ်ကစီၣ်ဒ်လဲၣ်န့ၣ် မ့ၢ်ဝဲဒၣ် ယတၢ်ဟ့ၣ်ဂံၢ်ဘါ ဒီးဒုးသ့ၣ်နီၣ်ထီၣ်သကိးပသးလၢ